ပကလဲၤကဒီးကယီကယီနီၤ, ယမ့ၢ်ကွၢ်လီၤတၢ်ကစီၣ်မ့ၢ်လီၤဆီဘၣ်ယၤန့ၣ် ယအဲၣ်ဒိးပဲာ်ထံနီၤဖးအီၤ တၢ်ဒိးန့ၢ်သ့ၣ်တဖၣ်န့ၣ် မတၤတဂၤသ့ၣ်တဖၣ်လဲၣ်. တၢ်သံကွၢ်အိၣ်ထီၣ်ဝဲဒ်န့ၣ်, စးထီၣ်ဝဲဒၣ်လၢ ပၢၤကီၢ် အနီၣ်ဂံၢ်တၢလီၤ ပၢၤကီၢ်ဒုး, ပၢၤကီၢ်စးထီၣ်လၢအပျဲတုၤလၢအခိၣ်လၢဟီၣ်ကဝီၤလၢ ဝ့ၢ်မဲဆီးအပူၤဧါ လၢဝ့ၢ်ဖိဖးအပူၤဧါ တၢ်ဒိးန့ၢ်သ့ၣ်တဖၣ်, မ့မ့ၢ်လၢယဟီၣ်ကဝီၤတခါဒီး တၢ်ဂ့ၢ်ကါန့ၣ်တအိၣ်ဘၣ်. တၢ်ဘၣ်မတၤဒ်လဲၣ် မုၢ်ကျိၤဝဲၤကွာ်အဒိၣ်အမုၢ်ကါန့ၣ်လၢထးစီၤညါပၤတအိၣ်ဘၣ်ယါန့ၣ်မ့ၢ်နီၤ. ခီန့ၣ် အမံၤတဟူသၣ်တပူၤဝဲဘၣ်. တၢတခါန့ၣ် ပၢၤကီၢ် ခံခါတခါန့ၣ် ဘၣ်ဃးဝဲဒၣ်လၢ မ့ၣ်အူကစၢ်, ပကိးမးလၢကီဖီဖီ ကီဖီဖီ အိၣ်ခံခါ, မ့မ့ၢ်လၢကီဖီဖီတခါန့ၣ် ကိးဝဲဒၣ် การไฟฟ้าผลิตแห่ง တၢ်လဲၣ် การไฟฟ้าส่วนภูมิภาค, မ့မ့ၢ်လၢကီဖီဖီခီန့ၣ် การไฟฟ้าผลิตแห่งประเทศไทย အိၣ်ဝဲဒၣ်ခံခါ. သနာ်က့ပှၤခံခါန့ၣ် အကၠီလီၤသး အဝဲသ့ၣ်ကၠီလီၤသးမၤသကိးတၢ်လီၤ. တၢ်လၢသ့ၣ်ညါက့ဘၣ် အလီၢ်အလၤ အကဆူးကတ့ၤအါဒိၣ်မး, အဝဲဒၣ်တၢ်လၢအဒိးန့ၢ်ဝဲသ့ၣ်တဖၣ်န့ၣ် အဝဲဒၣ် အကလီၤစှၤဝဲဒၣ်မး, ကလီၤစှၤဝဲ, တၢ်ဟဲနုာ်လၢကဒုးကဲထီၣ်အဝဲသ့ၣ်အတၢ် အတၢ်ကဲဒိၣ်ကဲထီန့ၣ် လီၤမၢ်ကွံာ်ဝဲ တၢ်မ့ၢ်မၤသးဒ်အံၤအီၤ, ပှၤခံဖုတဖု ကတဲဆိနီၤ, ပှၤသၢဖုတဖုန့ၣ် မ့ၢ်ခိၣ်နၢ်လၢပပြးသ့ၣ်တဖၣ် လၢဘၣ်ထွဲဘၣ်ဃးလိာ်သး လၢပဒိၣ်အပှၤ တမ့ၢ်ပဒိၣ်အပှၤဘၣ် တၢ်ဘၣ်ထွဲဘၣ်ဃးအါဒိၣ်မး အဃိသတးန့ၣ် ပကိးမးလၢစးထီၣ်လၢပပြးလၢကီၢ်ဆၣ်အခိၣ်ဖဲဟီၣ်ကဝီၤဖဲန့ၣ်, ဒီး ဟီၣ်ကဝီၤခံတီၤနီၤ, ဒီးထီၣ်ဝဲဒၣ်တုၤလၢကီၢ်ရ့ၣ်အခိၣ် ခဲလၢာ်ခဲဆ့ဒီးပှၤဘၣ်မူဘၣ်ဒါသ့ၣ်တဖၣ် တဲဆိမးကန့ၣ်, လဲၤလၢတၢ်ပဲာ်ထံနီၤဖး ကီၢ်ကၠီၣ်တဲၣ်အပဒိၣ်ဖးဒိၣ်လၢပသုးတဂၤအံၤ မ့ၢ်ဒီၣ်တဲာ်ကွံာ် မ့ၢ်ဖၠးကွံာ်မ့ၣ်အူ လဲၤဃီၤဆူကီၢ်ပယီၤန့ၣ် တၢ်ကကဲထီၣ်သးဒ်လဲၣ်နီၤ. အဝဲဒၣ်န့ၣ်မ့ၢ်တၢ်သံကွၢ်အခိၣ်တီ မၤကဒီးလံနီၤ. ပှၤတၢတဖုန့ၣ် ဒ်သိးယတဲမကီၢ်န့ၣ် ပၢၤကီၢ် လၢဟီၣ်ကဝီၤ လၢဖိးဖး လၢမဲဆီးခဲလၢာ်ခဲဆ့န့ၣ် အဝဲတၢ်ဟဲနုာ်န့ၣ် ကလီၤမၢ်ကွံာ်ဝဲဖဲန့ၣ်, တၢ်ဟဲနုာ်ဒီးအကျိၤအကျဲအိၣ်ဒီဒူၣ်, တၢ်ဟဲနုာ်န့ၣ် ကလီၤမၢ်ကွံာ်ဝဲဖဲန့ၣ် တဘျီဃီဃီန့ၣ် တၢ်ကမၤအသးဒ်လဲၣ် ဒီးအဝဲသ့ၣ်န့ၣ် အဝဲကဘၣ်လူၤဃုအီၣ်က့ၤ ကျဲတဘျုးဘိ ကဘၣ်ထံးဘၣ်ဒိဝဲဒၣ်ဒီး ပှၤကီၢ်ပယီၤဖိလၢဟဲအိၣ်ဖဲန့ၣ် လၢဝ့ၢ်မဲဆီးအပူၤသ့ၣ်တဖၣ် လၢဘၣ်တၢ်သိၣ်တၢ်သီတဘၣ်ဘၣ်သ့ၣ်တဖၣ် ကကဲထီၣ်တၢ်ကီတၢ်ခဲလၢပၢၤကီၢ်သ့ၣ်တဖၣ်အတၢ်ဖံးတၢ်မၤ အဖီခိၣ် ပှၤခံဖုတဖုန့ၣ် အဝဲကဘၣ်ဃးက့ၤဝဲဒၣ်ဒီး ပှၤထံဖိကီၢ်ဖိလၢအလဲၤတၢ်က့ၤတၢ်သ့ၣ်တဖၣ်လၢအဒိး မီတီပူၤမ့ၢ်ဂ့ၤ အနီၣ်ကါမ့ၢ်ဂ့ၤ အဝဲန့ၣ် ယတၢ်ပဲာ်ထံနီၤဖးနီၤ ကဲထီၣ်ဒၣ်တၢ်လီၤ. အဝဲကဘၣ်ဃုအီၣ်က့ၤဝဲကျိၤကျဲ ကဘၣ်ဆီလီၤက့ၤ ကကွၢ်ဝဲဒၣ်အၢ န license နီၣ်ကါအိၣ်ဧါ နီၣ်မီတပူၤန့ၣ် န ใบขับขี่ အိၣ်ဧါ နဖျီခိၣ်ဖျီမ့ၢ်အိၣ်သနာ်က့န့ၣ် အအီၣ်နၤန့ၣ် အကျိၤန့ၣ် အအိၣ်တဘျုးကျိၤဒံး ပှၤတရၢနသဲၣ်လိသးမၤလိသးလၢ ကဘၣ်တဲာ်နၢၤအီၣ်ပဲာ်ဝဲထံဖိကီၢ်ဖိန့ၣ်လီၤ. ပှၤခံဖုတဖုနီၤ ပှၤတၢတဖု ပှၤခံဖုတဖုန့ၣ် ပှၤလၢလဲၤကွံာ်လီၤကျိၣ်ကွံာ်လီၤစ့လၢဟီၣ်ကဝီၤလၢရၤမတံလၢအမ့ၢ်ယိၤ ပှၤကီၢ်ကၠီၣ်တဲၣ် မ့ၢ်ယိၤအပၢၤကီၢ်လီၢ်လံၤ အမ့ၢ်ပှၤခိၣ်ပှၤနၢ်လီၢ်လံၤ လၢအလဲၤသူၣ်ထီၣ်တၢ်သူၣ်ထီၣ်ဘှီထီၣ်ဖဲန့ၣ်ဒီး တ့လီၤကျိၣ်တ့လီၤစ့ ဒုးအိၣ်ထီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အတၢ်အမံၤန့ၣ် ကလီၤစှၤဝဲဘၣ်တဘၣ်န့ၣ် ဖဲတၢ်ဘၢၣ်စၢၤန့ၣ် အဝဲကစူဝဲဒၣ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ပဲာ်ထံနီၤဖးခံခါတခါ နံၤလၢဂ့ၤ နံၤလၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်ကိးနၤ ဘၣ်ဃ့ဝံသးစူၤ, တၢ်ကိးဒီး ယဟံၣ်ခိၣ်တဖျၢၣ်မၤသးဖုၣ်တစဲးဖိ သီးဆ့ကၤအဲၣ်စူၤဖးပှၤဘၣ်, ဘၣ်ဃ့ဝံသးစူၤ, တနံၤညါအံၤ တၢ်ကစီၣ် အသီသ့ၣ်တဖၣ်ဟဲဖျါထီၣ် တဘျုးခါညါ လၢကီၢ်ကၠီၣ်တဲၣ်ပူၤ တၢ်ဟူးတၢ်ဂဲၤ တၢ်အိၣ်သးတၢ်မၤအသးသ့ၣ်တဖၣ် လၢပကြၢးဒုးနၢ်ဟူသ့ၣ်ညါ ဒီပုၢ်ဝဲၢ်ကညီဖိသ့ၣ်တဖၣ်, ဒီးအဆိန့ၣ် တနံၤညါခီန့ၣ် မုၢ်ခံနံၤ လါထီၣ် 4 သီ သနာ်က့အဆိန့ၣ်နီၤ ယအဲၣ်ဒိးဟဲပဲာ်ထံနီၤဖးတၢ်ကစီၣ်တခါ ပမ့ၢ်ကွၢ်လၢသရၣ်ဒဲနံၤအတၢ်ကစီၣ်ဒုးပထံၣ်လံ, ယကွၢ်တၢ်ဝံၤလံ, ဒီးယလဲၤကွၢ်ဒီးလၢ Bright TV ပာ်လီၤဝဲဒၣ်, ဒီးဒ်သိးဝဲ တမျိုးဃီဒ်သိးသရၣ်ဒဲနံၤ အဝဲဒၣ်ကတိၤလီၤဝဲဒၣ်န့ၣ်လီၤ. ပကတဲမးယဲ ယကဟဲပဲာ်ထံနီၤဖးက့ၤသရၣ်ဒဲနံၤအတၢ်ကစီၣ်ဒီးတၢ်ကစီၣ်သန့လၢ အဂၤလၢဟးထီၣ်သ့ၣ်တဖၣ်, ဒ်သိးလၢ အခိၣ်တီလၢတဲဝဲဒၣ်လၢ ပဒိၣ်ဖးဒိၣ်ဘၣ်ဃးလၢသုးတကပၤဟ့ၣ်လီၤတၢ်ကလုၢ်လၢ ဖၠးတဲာ်က့ၤဝဲမ့ၣ်အူ လဲၤဃီၤလၢကီၢ်ပယီၤတကပၤလၢရၤမတံ နီၤ မ့ၢ်ပှဲၤတီၤလဲၣ်ဒုးတသ့ၣ်ညါဘၣ်, ယဆိကမိၣ်သးကဘၣ်ထံးတဘျုးတီၤ မ့ၢ်ခဲလၢာ်ဃီဒုးတတဲဝဲက့ဘၣ်. ဘၣ်ဆၣ်သနာ်က့ ပဒိၣ်ဖးဒိၣ်ဖူထါတဂၤအံၤန့ၣ် အဝဲလီၢ်လၤ ဒ်သိးသရၣ်ဒဲနံၤတဲဝဲန့ၣ် အအိၣ်ခံပတီၢ်ညါ, တၢ်တပတီၢ်န့ၣ် အဝဲမ့ၢ်ဝဲဒၣ်ကီၢ်ခိၣ်အသဃဲၤမး, ကီၢ်ခိၣ်အသဃဲၤန့ၣ် အိၣ်နွံဂၤနီၤ, ဘၣ်ဒီးမ့ၢ်တကမၣ်ဘၣ်န့ၣ် အဝဲန့ၣ်မ့ၢ်စ့ၢ်ကီးကီၢ်ခိၣ်အသဃဲၤတၢတဂၤ, ဒီးကီၢ်ခိၣ်အဖီလာ်တၢတဂၤမး, ဒီးပှၤလၢ ပတဲဒ်လဲၣ် လီၢ်လၤလၢအဒိၣ်ဒီးတခါန့ၣ် ကၠီၣ်တဲၣ်ကိးဝဲ รัฐมนตรีว่าการกระทรวงกลาโหม အဝဲဒၣ် control ဝဲဒၣ်သုးခဲလၢာ်ခဲဆ့လၢကီၢ်ကၠီၣ်တဲၣ်ပူၤ, အိၣ်ဒီးတၢ်စိတၢ်ကမီၤကဒါယဲၢ်ဘၣ်မတၤဒ်လဲၣ်, ပှၤဂၤမၤတဘူၣ်ဘၣ်, ဒ်သိး ပကွၢ်သရၣ်ဒဲနံၤအတဲဝဲဒီး Bright TV အတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ နကွံန့ၢ်လိာ်သး ယကွံန့ၢ်လိာ်သးလီၤ. ကွံန့ၢ်မ့ၣ်အူကစၢ် အဝဲဒၣ်ကွံန့ၢ်ဂၤပဒိၣ်ဖးဒိၣ် အတဘျုးကပၤ အဃိသတးန့ၣ် တၢ်ဝဲအံၤန့ၣ် တၢ်ဘျုးတၢ်ဖှိၣ်အိၣ်ဝဲဒၣ်ဒိၣ်မး ဒ်သိးလၢယပဲာ်ထံနီၤဖးလၢမဟါတခါန့ၣ် တၢ်ဘျုးတၢ်ဖှိၣ်အိၣ်ဝဲဒၣ်ဖးဒိၣ် မဟါဃီဒီး တၢ်ကလုၢ်တဟဲလီၤနီတမံၤဒံးဘၣ်နီၤ တၢ်ကစီၣ်မဟါလၢကီၢ်ကၠီၣ်တဲၣ်ပူၤန့ၣ် တတဲဝဲလၢဖၠးမ့ၣ်အူဒံးဘၣ် အိၣ်နၤစူးန့ၢ်ယၤ ယၤစူးန့ၢ်နၤလီၤ. တနံၤညါခီန့ၣ် ပဒိၣ်ဖးဒိၣ်ဖူထါခီန့ၣ် ဆၢတဲာ်ဝဲဖြးထံဃီလီၤနီၤ. သနာ်က့န့ၣ် အဝဲဒၣ်ကအိၣ်ဖှိၣ်ဒီးကကတိၤသကိးဝဲဒၣ်ဒီးအနုထံန့ၣ် လၢအမ့ၢ်ပၢပြးအပဒိၣ်ဖးဒိၣ်လၢကီၢ်ကၠီၣ်တဲၣ်ပူၤစ့ၢ်ကီး အဝဲဒၣ်န့ၣ် မ့ၢ်တၢ်လၢအကြၢးဝဲဘၣ်ဝဲလၢအကဘၣ်မၤဝဲဒ်န့ၣ်လီၤ. မၤတကပၤဒီး ကဘၣ်ဒုးသ့ၣ်ညါလိာ်သး အကဖၠးဝဲအပိၢ်ဒ်လဲၣ်ခီဒီး တသ့ၣ်ညါဘၣ်နီၤ. ကိးတီၤဒဲး အတကိးတီၤဒဲးဘၣ်အခါန့ၣ် တတဲဝဲဒံးဘၣ် ဘၣ်ဆၣ်သနာ်က့ တၢ်လၢအကပိာ်ထွဲထီၣ်ခံန့ၣ် အိၣ်ဝဲဒၣ်ကစီဒီန့ၣ်လီၤ. ပကတဲမးတၢ်လၢကပိာ်ထွဲထီၣ်အခံသ့ၣ်တဖၣ်န့ၣ် တၢ်ဘၣ်ထံးဘၣ်ဒိန့ၣ် ကအိၣ်တဘျုးကပၤလၢ ပှၤခိၣ်ပှၤနၢ်လၢ ကီၢ်ကၠီၣ်တဲၣ်တကပၤမး ကတဲညီလိၤလိၤ လၢကီၢ်ကၠီၣ်တဲၣ်တကပၤဒီး ကဘၣ်ထံးဝဲဒၣ်တဘျုးဒူၣ် ဒီးတၢ်ဘူးတၢ်လဲတၢ်ဟဲနုာ် အဂီၢ်မုၢ်ဂီၢ်ပၤလၢ နဒိးန့ၢ်ဘၣ်သ့ၣ်တဖၣ်န့ၣ် ကလီၤမၢ်ကွံာ်ဝဲ ဒီးလီၤဆီဒၣ်တၢ်ပၢၤကီၢ်ခိၣ်လၢဝ့ၢ်မဲၢ်ဆီးအပူၤန့ၣ် လၢပနၢ်ဟူဘၣ်ဂ့ၢ်လၢတၢ်ကစီၣ်န့ၣ် စံးဝဲဒၣ်လၢ ကဟဲစံၣ်လီၤတဂၤဂၤန့ၣ် ဘၣ်ပှ့ၤန့ၢ်ဝဲဒၣ်အလီၢ်အလၤအကကွဲၢ် 30 ကကတၢၢ်လီၤ. ဘၣ်မတၤဒ်လဲၣ် တၢ်လီၢ်ခၢၣ်ဒ်အံၤဒီး တၢ်ဒိးန့ၢ်က့ၤသ့ၣ်တဖၣ်န့ၣ် အါအါဂီၢ်ဂီၢ်တဘျုးကပၤန့ၣ်လီၤ. တၢ်ပဲာ်ထံနီၤဖးသၢခါတခါ ခိၣ်နၢ် ပကိးမးလၢ ပှၤဒိၣ်ပှၤထီသ့ၣ်တဖၣ်နီၤ, ခိၣ်နၢ်တဘျုးကပၤ အတၢ်ဟဲနုာ် ကလီၤစှၤဝဲဒၣ်ဖဲန့ၣ်, ကလီၤမၢ်ဒ်ပတတဲဘၣ်မး ကလီၤစှၤဝဲဒၣ်ဖဲန့ၣ်နီၤ. လွံၢ်ခါတခါန့ၣ် company နီၤ လၢအသူၣ်ထီၣ်ဝဲမုၢ်ကျိၤဝဲၤကွာ် လၢရၤမတံမ့ၢ်ဂ့ၤနီၤ လၢ ပကိးလၢ KK Park မ့ၢ်ဂ့ၤ သ့ၣ်တဖၣ်န့ၣ် အဝဲဒၣ်ကဘၣ်ဂုာ်ကျဲးစၢးဃုန့ၢ်ဝဲဒၣ် ပတဲယလဲၣ် တၢ်ဂံၢ်တၢ်ဘါ ကၠီၣ်တဲၣ်ကိးဝဲ พลังงาน လၢအမ့ၢ်မ့ၣ်အူန့ၣ် လၢအချ့ ဟဲအချ့အဆိအချ့အံၤလီၤ. ပှၤလၢအလဲၤဆီလီၤတၢ်ဖံးတၢ်မၤဖဲန့ၣ် ကိးဂၤဒဲး ကဘၣ်ဃုန့ၢ်ဝဲဒၣ်မ့ၣ်အူဖဲအဆိဖဲအချ့ မ့တမ့ၢ်ဘၣ်မုၢ်ကျိၤဝဲၤကွာ် အဝဲသ့ၣ်တၢ်မ့ၢ်ပတုာ်ဒီး အဝဲသ့ၣ်တဖၣ်န့ၣ် ကစိစ့ၢ်ကီးဘၣ်မတၤဒ်လဲၣ် အဝဲသ့ၣ်ငါဝဲဒၣ်အပျဲၢ်အါဒိၣ်မး တၢ်ဂ့ၢ်တၢ်ကျိၤမၤသးဒ်လဲၣ်ဒ်တတဲလၢၤဘၣ် ဘၣ်မနုၤလဲၣ်ယတဲအဘျီအါလံ တၢ်ဖံးတၢ်မၤသ့ၣ်တဖၣ်ပသ့ၣ်ညါ အိၣ်ဒီး အဘၣ်အတဘၣ်အဂ့ၤအတဂ့ၤ ထံကပၤ တၢ်လၢ မ့ၣ်အူလၢကဟဲက့ၤ ပတဲဒ်လဲၣ် လၢကဟဲက့ၤဒုးတရံး ဝဲမ့ၣ်အူဒ်သိးလၢမ့ၣ်အူကသိဘၣ်ဒံးလီၢ်လီၢ်န့ၣ် တၢ်လၢအပၣ်ဃုာ်တၢ်န့ၣ် မ့ၢ်ဝဲဒၣ်သိသ့ၣ်တဖၣ်လၢကဘၣ်သူဒီးမ့ၣ်အူဒီးဖဲန့ၣ် တၢ်ဘူးတၢ်လဲန့ၣ် ကအါထီၣ်ဝဲဒၣ်ကွ့ၢ်ကွ့ၢ်, ကအါထီၣ်ဝဲဒၣ်ကွ့ၢ်ကွ့ၢ်. တၢ်ယကွၢ်ဖဲလၢ ဟ့ၣ်ဒၣ်နၤဒိဖဲကၠိမ့ၢ်လၢမုၢ်ခံတဖျၢၣ်လီၤ. ယလဲၤအိၣ်ဖှိၣ်လၢကၠိကမံးတံာ်န့ၣ် အဝဲတဲဝဲဒၣ် ပမ့ၣ်အူစဲးန့ၣ်ဒိၣ်မး, ပဘၣ်သူအီၤဝဲဒၣ်လၢနံၤလၢနၤ လၢတၢ် ပတဲယၤလဲၣ် တၢ်ဖံးလိမၤလိအဂီၢ် လၢ computer အဂီၢ် လၢတၢ်တဘျုးကပၤအဂီၢ်, ဒီးကပံးတထံၣ်ဃီဃီန့ၣ် ဘူးကတုၤလၢဖးဖီမုၢ်ဃီ လၢနၣ်ရံၣ် 10 ဘျဲၣ်တခီလၢန့ၣ်ညါ. အဃိန့ၣ် ပလဲၤအိၣ်ဖှိၣ်န့ၣ် ကၠိသရၣ်ပာ်ဖျါထီၣ်ဝဲဒၣ်လၢ ပသူအီၤဝဲဒၣ်ထဲလၢသိလၢပဆွံလီၤလၢ မ့ၣ်အူစဲးအပူၤန့ၣ် တနံၣ်န့ၣ်လၢာ်ဝဲဒၣ်ဃုကလီ, အန့ၣ်ကၠိဖိတဖျၢၣ်လီၤ, ကၠိတဖျၢၣ်လီၤန့ၣ်, မ့ၢ်တထ့သိးလၢ ပှၤ company ဖးဒိၣ် ပှၤတၢ်သူၣ်ထီၣ်ဖးဒိၣ်လၢအဂုၤအဂၤသ့ၣ်တဖၣ်ဘၣ်, ပဟ့ၣ်တၢ်နၤဒိယါန့ၣ်နီၤ ဒီပုၢ်ဝဲၢ်. တၢ်ခံမံၤတမံၤန့ၣ် ဘၣ်သ့ၣ်သ့ၣ် အဝဲသ့ၣ်ကဘၣ်မၤဝဲဒၣ် solar လၢအဂံၢ်ဆူၣ် လၢအအါအါဂီၢ်ဂီၢ်လၢအဘ့ၣ်လၢတဘျုးကယၤ တၢ်လီၢ်တတီၤတတီၤန့ၣ် တၢ်လီၢ်တဖျၢၣ်တဖျၢၣ်လၢအဝဲသ့ၣ်သူအီၤမၤမုၢ်ကျိၤဝဲၤကွာ်န့ၣ် ကဘၣ်သူဝဲဒၣ် solar နာ်က့ solar ခီဒီး ပကတဲယၤလဲၣ် battery ဒီး solar ခီန့ၣ် အဝဲဂံၢ်ခီန့ၣ် တမၤဒ်သိးမ့ၣ်အူစဲးဘၣ်. ဒီး မ့ၢ်တၢ်အဂ့ၤတခါစ့ၢ်ကီးလၢပှၤ company လၢယိၤကီၢ်သ့ၣ်တဖၣ်ကဆါဝဲဒၣ်မ့ၣ်အူစဲးန့ၣ် ဒီးပှၤမၤလဲၢ်မၤကၤ ပှၤဆှၢသိသ့ၣ်တဖၣ်န့ၣ် အဝဲဒၣ်န့ၣ် ပှၤကလိၣ်ဘၣ်အါထီၣ်ဝဲဒၣ်သိ, ပှၤသ့ၣ်တဖၣ်အကျဲဟးထီၣ်အိၣ်လီၤ, အိၣ်လီၤ တၢ်လၢ အလီၤသူၣ်တမံသးတမုာ် အလီၤသးအ့န့ထီၣ်ပှၤသးန့ၣ် မ့ၢ်ဝဲဒၣ် ပှၤလၢအဘၣ်ဘျုးဘၣ်ဖှိၣ်လၢယိၤကီၢ်ပူၤသ့ၣ်တဖၣ် လၢအတၢ်ဟဲနုာ်သ့ၣ်တဖၣ်လီၤစှၤ လၢပဒိၣ်ဖးဒိၣ်တဂၤအတၢ်ဆၢတဲာ်အဃိနီၤ ပကတဲမးဒ်န့ၣ်, ဒီး မ့ၢ်ဒၣ်ယတၢ်ပဲာ်ထံနီၤဖးလီၤ. မ့ၢ်ကမၣ်ဒ်လဲၣ်ဒ်လဲၣ်ဒီး ကမၣ်ဝဲန့ၣ် မ့ၢ်ဘၣ်ဒီးဘၣ်ဝဲန့ၣ် ယဲဒၣ်န့ၣ် အကကဲထီၣ်သးဒၣ်တၢ်လီၤ. တၢ်ဒ်ပဒိၣ်တဂၤမ့ၢ်ဆၢတဲာ် မ့ၢ်ဟ့ၣ်လီၤတၢ်ကလုၢ်နီၢ်ကီၢ်န့ၣ် မ့ၢ်ကိးတီၤဒဲးထံၣ်ဝဲဒီး ပှၤတၢ်ကိး ယဆိကမိၣ်သးလၢတကိးတီၤဒဲးဘၣ် လၢအရ့ဒိၣ်ရ့ဒိၣ် လၢအသ့ၣ်ညါဝဲဒၣ်လၢ ပှၤမၤ ကိးဝဲဒၣ် မံၣ်ဆါဆံၣ် ကဲ call center scammer အတၢ်လီၢ်သ့ၣ်တဖၣ်န့ၣ်လီၤ. တကိးတီၤဒဲးဘၣ် ဆိကမိၣ်ကန့ၣ် အဃိသတးန့ၣ် ပှၤလၢ အက ပတဲယၤလဲၣ် တၢ်ဘျုးတၢ်ဖှိၣ်ကလီၤမၢ်ကွံာ်န့ၣ် ပထံၣ်မးလၢ အကဘၣ်ထံးဝဲဒၣ်ဒီး ကီၢ်ကၠီၣ်တဲၣ် အပှၤဘၣ်မူဘၣ်ဒါလၢအဘျၢလီၤဃုာ်အစုဒီး အမၤစၢၤဒီသဒၢ အဒိးန့ၢ်ဝဲဒၣ်သ့ၣ်တဖၣ်ဒီး အကးဘၢန့ၢ်စၢၤဝဲဒၣ်ပှၤတရူးကရ့သ့ၣ်တဖၣ်အခံန့ၣ် ပှၤတဒူၣ်န့ၣ် အတၢ်ဘျုးတၢ်ဖှိၣ်န့ၣ် ကလီၤမၢ်ကွံာ်ဝဲဒၣ်န့ၣ်လီၤ. ဒ်သိးယတဲန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် ကအိၣ်ထီၣ်က့ၤဝဲလၢဟီၣ်ကဝီၤ လၢဝ့ၢ်မဲၢ်ဆီးဒီးတဃ့တဝီၤဖဲန့ၣ် ခဲလၢာ်ခဲဆ့ အဝဲမ့ၢ်ပဲာ်ထံနီၤဖးခီလီၤနီၤ. အိၣ်ဆူၣ်အိၣ်ချ့ စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.